လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ်လၢ KNU မုၢ်တြီၤအတၢ်ကစီၣ် အခီပညီန့ၣ် ကဲဝဲဒၣ်သုးက့ယဲၢ်အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် အဝဲဒၣ်မုၢ်တြီၤ news post လီၤဝဲဒၣ်ဖဲအပူၤကွံာ် 2 နၣ်ရံၣ်ဘျဲၣ်ဘျဲၣ်အံၤလီၤ. အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်ကစီၣ်အသီသံဘှဲန့ၣ်လီၤနီၤ. တၢ်ကစီၣ်အခိၣ်တီန့ၣ် မုၢ်တြီၤတၢ်ကစီၣ်ကွဲးလီၤဝဲဒၣ်ဒ်အံၤ, ပယီၤသုးကီၣ်ကးဟဲတ့ၢ်လီၤမ့ၣ်ပိၢ်ဖးဒိၣ်ဖဲမုၢ်တြီၤကီၢ်ရ့ၣ် သုးက့ယဲၢ်တၢ်လီၢ်ခံတီၤအဃိ ဘၣ်ဟးဂီၤဝဲဒၣ်ကမျၢၢ်တၢ်သူၣ်ထီၣ်ဟးဂီၤ 24 ဖျၢၣ်, ဒီးတၢ်ဖိတၢ်လံၤဟးဂီၤအါအါဂီၢ်ဂီၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဝံၤဘျီန့ၣ်ဒီး ကွဲးဝဲဒၣ် KNU မုၢ်တြီၤတၢ်ကစီၣ် လါ February 16 သီ 2023 နံၣ်, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသး, ကွဲးဝဲဒၣ်ဖဲမဟါတနံၤဘၣ်ဆၣ် post လီၤဝဲဒၣ် ဖဲတၢ်တဂီၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ဒီးအဝဲအံၤဒီးမ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တဘျီကဒီးလံ, လၢပထံၣ်ဘၣ်ပယီၤသူဝဲဒၣ်ကဘီယူၤ လၢဟဲခးလီၤဝဲဒၣ်တၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ် လၢပတၢ်လီၢ်တၢ်ကျဲလၢပဟီၣ်ကဝီၤ, တမ့ၢ်လၢသုးအတၢ်လီၢ်ဘၣ်, တၢ်အံၤယါလီၤဝဲဒၣ်လၢပှၤသဝီဖိတၢ်ဖံးအီၣ်မၤအီၣ်အလီၢ်ခဲလၢာ်ခဲဆ့လီၤ. အဃိသတးန့ၣ် ပှၤအါဒံအါဂၤ တၢ်ကစီၣ်အါတီၤ တဲဝဲဒၣ်အလိၤလိၤလီၤ လၢပယီၤအတၢ်ဒုးတၢ်ခးတၢ်ဟဲတ့ၢ်လီၤမ့ၣ်ပိၢ်န့ၣ် အတၢ်ပညိၣ်န့ၣ် တမ့ၢ်ထဲသုးဘၣ်, အတၢ်ပညိၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးပှၤကမျၢၢ် တၢ်အိၣ်တၢ်ဆိးအလီၢ်စ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢအါဒၣ်တၢ်တက့ၢ် လၢပယီၤဟဲတ့ၢ်လီၤတၢ်န့ၣ် လၢတၢ်လီၢ်ကိးတီၤဒဲး ပမ့ၢ်ထံၣ်လၢတၢ်ကစီၣ်ပူၤန့ၣ် တမ့ၢ်ထဲလၢသုးတၢ်လီၢ်ဘၣ်, ကဲလီၤဝဲဒၣ်လၢပှၤဒူဖိပှၤသဝီဖိအဒၢးအလီၢ် နကွၢ်ဘၣ်သီခါဖၠၣ်ဘၣ်တရီး ဘၣ်ပှၤဒၢးဘၣ်ပှၤလီၢ်, အဃိသတးဒီးန့ၣ် တၢ်ကစီၣ်တဂီၤညါအံၤ အဝဲကကွဲးဖျါထီၣ်စ့ၢ်ကီးဝဲဒၣ် ဘၣ်ဟးဂူာ်ဟးဂီၤမတၤဒုလဲၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, ပယီၤသုးကီၣ်ကးသူဝဲဒၣ် ဒုးယၤဂ့ၢ်ဝီအကျိၤအကျဲ လၢအမ့ၢ်ကလံၤကျါတၢ်ထီၣ်ဒုးကလုာ်ဒူၣ်ဖိတဖၣ် ဒ်သိး ခးလီၤကျိဖးဒိၣ်လၢကဘီယူၤ, ဒီးတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ဆူကမျၢၢ်အဒူသဝီ, ဒီးတၢ်အိၣ်တၢ်ဆိးအလီၢ်အကျဲ အိၣ်ဝဲတပယူာ်ဃီန့ၣ်လီၤ. အဝဲအံၤဒုးမ့ၢ်လီၤ, အိၣ်တပယူာ်ဃီလီၤ. ဟဲခးလီၤတၢ်လၢသုးက့ဃုဒီး ခးလီၤတၢ်လၢပှၤကမျၢၢ်တၢ်အိၣ်တၢ်ဆိးလီၤ. ခးလၢသုးက့ယဲၢ်ဒီး ခးလၢကမျၢၢ်တၢ်အိၣ်တၢ်ဆိးလီၤ. ခးလီၤလၢသုးက့သၢ သုးက့တၢဒီး ခးလီၤလၢကမျၢၢ်တၢ်အိၣ်တၢ်ဆိးလီၤလီၤ. မၤတဘၣ်ဘၣ်, ယဆိကမိၣ်သးလၢအတၢ်ဖံးတၢ်မၤတမၤဝဲဒၣ်တၢ်သ့တၢ်ထဲန့ၣ်လီၤ. တဘၣ်တၢ်နီတမံၤဘၣ်, မၤဒၣ်ဝဲကၢ်ဃီ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ဖဲလါ February 15 သီ 2023 နံၣ်အနံၤဟါ 11 နၣ်ရံၣ် 30 မံးနံးအဆၢကတီၢ်, ပယီၤသုးကီၣ်ကးအကဘီယူၤဒုးသုးသၢဘ့ၣ် ခီပညီန့ၣ် ဟဲတ့ၢ်လီၤဝဲဒၣ်တၢ်တဘျီညါအံၤန့ၣ် ဘူးထီၣ်ဝဲဒၣ်လၢဖးဖီမုၢ်, ကဘီယူၤဒုးသုးသၢဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ဃုဖျၢၣ် ဖဲလူၤသီကီၢ်ဆၣ် ပ့က့ကရူၢ် ထီးထံပၢၤခိၣ်, ဒီးဘၣ်ဟးဂီၤဝဲဒၣ် ကၠိတၢ်သူၣ်ထီၣ်နွံဖျၢၣ်, ဘၣ်ဟးဂီၤကၠိတၢ်သူၣ်ထီၣ်နွံဖျၢၣ်, ဘၣ်အူအီၣ်လီၤကရဲဝဲသဝီဖိအဒၢးဃုဖျၢၣ် အပတီၢ်တုၤလၢလီၤကရဲညါ အခီပညီန့ၣ် နဘှီက့ၤတသ့လၢၤဘၣ်, ဟးဂူာ်ဟးဂီၤခဲလၢာ်န့ၣ်လီၤ. ဝံၤဘျီန့ၣ် တၢ်ဆါတၢ်ပှ့ၤအီၣ်ကျးသၢဖျၢၣ်, ဒီးကၠိတၢ်ပာ်ကီၤဟုသးဘုဖီခံဖျၢၣ်န့ၣ်လီၤ. တကးဒံးဘၣ်အမဲာ်ညါ ဘၣ်ဟးဂီၤဝဲကမျၢၢ်တၢ်ဖိတၢ်လံၤ ဒ်အမ့ၢ်စဲးထဲတၢ်လွံၢ်ဖျၢၣ်, စဲးထဲတၢ်နာ်က့အိၣ်ဘၣ်အလီၢ်တမုာ်ဘၣ် တိၢ်ဒီးပယီၤအံၤနီၤ, စဲးထဲတၢ်န့ၣ် အသးသမူတအိၣ်ဘၣ်, ဘၣ်ဆၣ်နာ်က့ဒီး တၢ်နီၣ်တၢ်ဘျးဘၣ်မ့ၢ်အီၤလၢအသူၣ်အသးအပှ့ၤအကဖု, ဘၣ်ဒီးယူၢ်လီၤဘၣ်စဲးထဲတၢ်ကီအသ့ၣ်ညါဘၣ်အဃိသတးဒီး အကီၢ်ကတၢၢ်ဘျီဘၣ်လဲၤမၤဟးဂီၤကွံာ်ဝဲဒၣ်လီၤ. ဝံၤလီၤန့ၣ် သိလ့ၣ်ယီခံခိၣ်တဲဝဲ, စဲးကၢၣ်နာ်က့ပှၢ် အိၣ်ဘၣ်အလီၢ်တမုာ်စ့ၢ်ကီးဘၣ်, တကးဒံးဘၣ် internet wifi တဘ့ၣ်တဲဝဲဒၣ်, မၤ ဘၣ်ဟးဂီၤတၢ်ခဲလၢာ်ခဲဆ့လီၤ. ဝံၤဘျီန့ၣ် စဲးဂံၢ်ဘုတဖျၢၣ်တဲဝဲဒၣ် နကွၢ်န့ၣ်, အဝဲန့ၣ်အိၣ်ထဲကမျၢၢ်အတၢ် ပကတဲဒ်လဲၣ် ကမျၢၢ်အတၢ်ထူးတၢ်တီၤလဲၤလဲၤလီၤ. စဲးထဲတၢ်နာ်က့ဒီး ကမျၢၢ်တၢ်ထူးတၢ်တီၤ, သိလ့ၣ်ယီဒီး ကမျၢၢ်တၢ်ထူးတၢ်တီၤ, internet wifi ဒီး ကမျၢၢ်တၢ်ထူးတၢ်တီၤ, စဲးဂံၢ်ဘုနာ်က့ဒီး ကမျၢၢ်တၢ်ထူးတၢ်တီၤလီၤ. ဘၣ်ဟးဂီၤဝဲ ဟံၣ်ဃီတၢ်သူၣ်ထီၣ် ဒီးဟံၣ်ဃီတၢ်ဖိတၢ်လံၤ တၢ်ဆါတၢ်ပှ့ၤအကလုာ်ကလုာ်ခဲလၢာ်န့ၣ် လီၤလၢဝဲဒၣ်လၢ စ့ယိၤ 30 ကလီၢ်ဘးန့ၣ်လီၤ. ယိၤတဲဝဲဒၣ်လၢ 3 ล้าน သၢကကွဲၢ်, တၢ်လုၢ်တၢ်ပှ့ၤသၢကကွဲၢ်န့ၣ် တမ့ၢ်တၢ်စှၤဘၣ် ပှၤတဂၤဧၢ, ကူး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 တၢ်ခါဒ်ကဲထီၣ်ကျဲသးတကုာ် အဝဲအံၤန့ၣ် လၢကျိဖးဒိၣ်လီၤတဲာ်တုၤကျါထံဃီန့ၣ်ဒီး တၢ်ဟးဂီၤအဂီၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်အါအါဂီၢ်ဂီၢ် အလုၢ်အပှ့ၤန့ၣ် လီၤလၢဝဲဒၣ် သၢကကွဲၢ်လၢစ့ယိၤန့ၣ်လီၤ. ဖးအါဖးဂီၢ်ညါ စ့တကကွဲၢ်န့ၣ် တနီၤနီၤတစိၤသးမးန့ၣ် တဖီၣ်ဘၣ်ဝဲဒၣ်နီတခီၣ်ဘၣ်. သၢကကွဲၢ်န့ၣ် တဲရ့တနီၤသၢကလီၤမးန့ၣ် လၢအဂီၢ်န့ၣ် နးတကလုာ်တညါ. အဃိသတးဒီးအဝဲအံၤန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အိၣ်ဒီးအပှ့ၤအိၣ်ဒီးအကလံၤခဲလၢာ်ခဲဆ့န့ၣ်လီၤ. စဲးထဲတၢ်သနာ်က့ တမ့ၢ်လၢတဖျၢၣ်တဘၣ်ခံဘၣ်ဘၣ် ကဘၣ်ဟဲပှ့ၤန့ၢ်လၢယိၤကီၢ် ကဘၣ်က့ၤကၠီၤကီကီခဲခဲ ကဘၣ်တီထီၣ်လၢချံပူၤ ကဘၣ်ယီၤထီၣ် ကဘၣ်အ့ၣ်လိၤလိၤ ကကဲထီၣ်တၢ်ဝဲန့ၣ် နဒွးကဒါက့ၤ အအိၣ်ဒီးအပှ့ၤအကလံၤခဲလၢာ်ခဲဆ့လီၤ. ပှၤလၢအလီၤသးကညီၤကတၢၢ်မ့ၢ်ဒၣ်သဝီဖိန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး ဖဲလါ February 14 သီဟါ 10 နၣ်ရံၣ်အဆၢကတီၢ်န့ၣ် အဆၢကတီၢ် ပယီၤသုး ကီၣ်ကး အပှၤဟဲတ့ၢ်လီၤစ့ၢ်ကီးဝဲဒၣ် မ့ၣ်ပိၢ်ဖးဒိၣ်လၢကဘီယူၤသၢဘ့ၣ်, တ့ၢ်လီၤဝဲဒၣ် မ့ၣ်ပိၢ်ဖးဒိၣ်ဖဲ ဒံၣ်ပူၤနိၣ် သဝီတၢ်လီၢ်တတီၤ, တ့ၢ်လီၤဝဲဒၣ်မ့ၣ်ပိၢ်, တ့ၢ်လီၤဝဲမ့ၣ်ပိၢ်ဃုဖျၢၣ် ဒီးတကတီၢ်ဃီဘၣ်ဟးဂီၤဝဲကမျၢၢ်တၢ်သူၣ်ထီၣ်ဃိးဖျၢၣ်န့ၣ်လီၤ. အဝဲန့ၣ် 15 သီ ဒီး 14 သီ ပယီၤသုးအတၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်, တခီညါဟဲတ့ၢ်လီၤဝဲဒၣ်အါမး, ဟဲတ့ၢ်လီၤဝဲဒၣ်ဆူၣ်မး, ယိၤတဲဝဲဒၣ် ได้ใจ တၢ်ဘၣ်န့ၢ်အသး, သ့ၣ်ညါဝဲဒၣ်လၢဟဲတ့ၢ်လီၤမ့ၣ်ပိၢ်န့ၣ် ကဲထီၣ်တၢ်ဟးဂူာ်ဟးဂီၤသ့, အဃိသတးဒီးန့ၣ် ပှၤအသးခုအသးမုာ် အပာ်ကဖၢလၢအသးလၢအမၤဘၣ်တၢ်အၢတၢ်သီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ကမျၢၢ်အဟံၣ်အူအီၣ်ဟးဂီၤအကျါတဂၤ လၢအမ့ၢ်စီၤယဲၢ်ဖိ စံးဝဲဒၣ် ပယီၤသုးကီၣ်ကး အတၢ်ဟဲခးလီၤဝဲတၢ်လၢကဘီယူၤဒုးသုးဒ်သိးအံၤန့ၣ် ဘၣ်အူအီၣ်ထီၣ်ကွံာ်ဝဲပဒၢးပလီၢ် ပတၢ်အိၣ်တၢ်ဆိးလီၢ်ကျဲတဖၣ် ဒီးဘၣ်ဟးဂီၤဝဲ ပတၢ်အီၣ်တၢ်အီ တၢ်ဖိတၢ်လံၤပီၣ်လီအကလုာ်ကလုာ်တဖၣ်အဃိ ကဲထီၣ်တၢ်ကီတၢ်ခဲလၢပဂီၢ်ဒိၣ်မး ဒီးကဲထီၣ်တၢ်ပျံၤတၢ်ဖုးဒိၣ်မး လၢပကလဲၤက့ၤဖံးမၤအီၣ်အီဘျ့ဘျ့ဆှီဆှီ အဂီၢ်ဆါမးလီၤ. အဂ့ၢ်န့ၣ် စံးဘၣ်ဝဲ KNU မုၢ်တြီၤတၢ်ကစီၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤလၢအဘၣ်သဂၢၢ်ဒီးတၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးတဂၤ စီၤယဲၢ်ဖိပာ်ဖျါထီၣ်ဝဲဒၣ် လၢပယီၤအတၢ်ဟဲတ့ၢ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်အံၤန့ၣ် ဘၣ်ဟးဂူာ်ဟးဂီၤဝဲဒၣ် တၢ်လီၢ်တၢ်ကျဲတၢ်အိၣ်တၢ်ဆိးအလီၢ်ခဲလၢာ်ခဲဆ့တဲဝဲဒၣ် ကဲထီၣ်က့ၤဝဲဒၣ်တၢ်ကီတၢ်ခဲလၢ အနီၢ်ကစၢ်ဒၣ်ဝဲအဂီၢ် လၢကလဲၤက့ၤဖံးမၤအီၣ်အီအဂီၢ် ဒီးလီၤတံၢ်လီၤ တၢ်တခါအံၤဒုးမ့ၢ်လီၤ တမ့ၢ်တၢ်ခံအူတမ့ၢ်တၢ်ကးကီးဘၣ်. ဝံၤဘျီလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ပယီၤသုးကီၣ်ကး အဒုးယၤအတၢ်ရဲၣ်တၢ်ကျဲၤဒ်အမ့ၢ်ကလံၤကျါတၢ်ဒုးဒီးခးလီၤဝဲဒၣ်ကျိဖးဒိၣ်ဆူ ဒူပူၤ သဝီပူၤ ဒီးကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲတဖၣ်အဃိ မၤဘၣ်ဒိဝဲပှၤဟီၣ်ခိၣ်ဖိခွဲးယာ် ဒိၣ်ဒိၣ်မုၢ်မုၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်လီၤ မ့ၢ်တၢ်မၤဟးဂီၤ မ့ၢ်တၢ်လုၢ်သ့ၣ်ခါပတာ်ဝဲဒၣ် ယိၤတဲဝဲဒၣ် ละเมิด ชีวิตความเป็นอยู่ ละเมิดสิทธิมนุษยชน ละเมิดสิทธิการทำกิน အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်လၢအလီၤဘၣ်ယိၣ်တခါ ဘၣ်ဆၣ်နာ်က့ဒီး တၢ်လၢပယီၤန့ၣ်ဒုးတသ့ၣ်ညါဝဲဒၣ်ဘၣ် လၢတၢ်မၤဟးဂီၤပှၤခွဲးယာ်ဂ့ၢ်ဝီန့ၣ် မၤသးဒ်လဲၣ်တဲတဘၣ်ဘၣ်. အဝဲအတၢ်ဘၣ်ဒိဘၣ်ထံးတစဲးဖိန့ၣ် ပှၤအဝဲ ခွဲးလဲထီၣ်ဝဲဒၣ် report ထီၣ်ဝဲဒၣ်လၢပခိၣ်ပနၢ်အိၣ် အတၢ်ပူၤလီၢ်န့ၣ်တစဲးဖိလီၤ အဝဲဒၣ်ကွဲးညးလဲထီၣ်ဝဲဒၣ်ဒ်သိးဒီးကဖျါဝဲဒၣ်လီၤဘီလီၤမုၢ်အဂီၢ်န့ၣ် ဘၣ်ဆၣ်နာ်က့ဒီး အဝဲမ့ၢ်ထံၣ်တၢ်ကစီၣ်တခါအံၤ ယဆိကမိၣ်ထိၣ်တြီၤတသ့ဘၣ်. အဝဲန့ၣ် အတၢ်ပယီၤအတၢ်ဟးဂီၤဂီၤန့ၣ် ထဲသိးဒီးယူၢ်လံလီၤ. မ့မ့ၢ်လၢပဝဲဒၣ်ပတၢ်ဟးဂူာ်ဟးဂီၤဒုး တလိၣ်တဲလၢကဆီလံဘၣ်နီၤ, တၢ်လၢအဒိၣ်န့ၢ်ဒံးကဆီမ့ၢ်မတၤဒုးလဲၤတဲတဘၣ်ဘၣ်နီၤ, ပတၢ်ဟးဂူာ်ဟးဂီၤန့ၣ် ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မုၢ်တြီၤအတၢ်ကစီၣ်ကွဲးလီၤဝဲဒၣ်လၢတၢ်တဂီၤညါအံၤန့ၣ်လီၤ. အဃိသတးဒီးန့ၣ်ဒီးမၤတဘၣ်ဘၣ်နီၤ, ပပှၤကလုာ် ပတၢ်ဘၣ်တူၢ်ဒ်အံၤနီၤ, မ့ၢ်ပကဘၣ်တူၢ်ဒံးဆံးယံာ်လဲၣ်တဲတဘၣ်ဘၣ်နီၤ, အဃိသတးဒီးန့ၣ်ဒီး ပဆၢမုၢ်လၢ်ကဒါက့ၤနီၤ, ပဆၢ ပကွၢ်လၢ်ကဒါက့ၤ လၢပခိၣ်ပနၢ် ကဂုာ်ကျဲးစၢးဆူၣ်ထီၣ်တစဲးဖိနီၤ, ဘၣ်ဃးဒီးပယီၤအတၢ်မၤဒၢၣ်မၤလီၤ အတၢ်မၤတရီတပါပပှၤကလုာ်ပပှၤထံဖိကီၢ်ဖိသ့ၣ်တဖၣ်အံၤနီၤ, ပဆၢမုၢ်လၢ်လၢသုဝဲသ့ၣ်တဖၣ်ဒီး ကဟူးဂဲၤတစဲးဖိနီၤ, တမ့ၢ်လၢ ဟဲတ့ၢ်လီၤဒီးတ့ၢ်လီၤဒၣ်ဝဲ ဘၣ်နီတမံၤဘၣ်, ကန့ၣ် ယကနၣ်ဘၣ်ဒီးခုၣ်ယုၢ်မုာ်ပှဲၤတလၢနီၤ တၢ်တခါအံၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤအတၢ်ကစီၣ်နီၤ, ကဲ ယကတဲအါထီၣ်တစဲးဖိ အဝဲဘၣ်ဃးဒီး KNDO သုးခိၣ်အဲၣ်မၠးထူဒီးအဝဲ သုးပာ်ဖှိၣ်သ့ၣ်တဖၣ်အဘုသးပှ့ၤ လၢအဝဲဒၣ် ယလိၣ်ဘၣ်ဒ်န့ၣ် အခီပညီက့န့ၣ် ယပာ်ဖျါထီၣ်န့ၣ် လိၣ်ဘၣ်ဝဲဒၣ်ဟုသးအထၢၣ် 100, 100 န့ၣ်ဒီးကလီၤလၢဝဲဒၣ်က့ 5600, 5700, 5800 လၢန့ၣ်ညါ, ဟုသးပှ့ၤဘၣ်ဘျီန့ၣ် စံၣ်ထီၣ်စံၣ်လီၤအဃိသတးဒီးန့ၣ် ပာ်ပနီၣ်ညီဖဲ 5800, အဃိသတးဒီးန့ၣ် ခဲခါအံၤက့န့ၣ် ဒိးန့ၢ်ဘၣ်မး 30,000 ကီးနီၤ, 30,000, တမၢ 32,000, 37,000 ဒံးလီၤ. ခဲခါအံၤန့ၣ် ဒိးန့ၢ်ဘၣ်က့ 37,000 ဒံးလီၤ. 47,000, 47,000, 57,000 လိၣ်ဘၣ်ဒံးက့ဘူးထီၣ်လၢ 200,000 ညါ, အဃိသတးဒီးန့ၣ်ဒီး ယဆိကမိၣ်သးဒီးတပှဲၤထၢၣ် 100 ဒံးဘၣ်, ယမ့ၢ်လဲၤပှ့ၤန့ၣ်ဒီး ကလ့ၣ်တံၤလ့ၣ်နါဘၣ်ဖုးဧါ, အဃိသတးဒီးလိၣ်ဘၣ်ဒံးက့ 200,000, ဒီပုၢ်ဒီဝဲၢ်သ့ၣ်တဖၣ်လၢသု မ့ၢ်သးဒ့ဒီ လၢတၢ်ဖံးစၢၤမၤစၢၤအိၣ်လၢသုစုပူၤဒံး ဒိၣ်ခိၣ်ဒိၣ်ဆံးန့ၣ်ဒီး သုမ့ၢ်တဆှၢဘၣ်နီတပူၤဒံးဘၣ် ဝံသးစူၤ သုဆှၢဃီၤလၢအံၤ, ဘၣ်မနုၤဒ်လဲၣ် သုဝဲသ့ၣ်တဖၣ်ဟူးဂဲၤဝဲဒၣ်လၢထံကပျၢၤန့ၣ် ပသ့ၣ်ညါတၢ်လီၤ ပယီၤယါသုဝဲသ့ၣ်တဖၣ်ဒီးဘၣ်ဒိနးဒိၣ်မးက့ၤ တရီအခိၣ်တူာ်ပှၤဒီးဟးဂူာ်ဟးဂီၤရၤမးက့ၤ အဃိသတးန့ၣ်ဒီး ယဆိကမိၣ်သးလၢ သုဝဲသ့ၣ်တဖၣ်ဒီးကလိၣ်ဘၣ်ဝဲဒၣ်လံ, တၢ်တဘျုးသီညါလံ မ့ၢ်တဲလိၤလိၤ, အဃိသတးဒီးန့ၣ်ဒီး အဝဲသုဆဲးကျိးယၤသ့, ဘၣ်ဆၣ်နာ်က့ဒီး ယကအိၣ်ခိးကွၢ်တၢ်အိၣ်သး မ့ၢ်တသီၣ်မ့ၢ်တသဲနီတမံၤဘၣ်ဒီး ယဆိကမိၣ်သးတၢ် 37,000 ယဘၣ်ကရီလဲၤပှ့ၤန့ၢ်ဆိ အသုဝဲလီၤ ကန့ၢ်ဝဲဒၣ်အထၢၣ် 60 ဘျဲၣ်လီၤ, တတုၤအထၢၣ် 70 တဝၢ်ဘၣ်, အဃိသတးဒီးန့ၣ်ဒီး ဘိးဘၣ်သ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, ဒုးသ့ၣ်ညါ ပှၤကွၢ်တၢ်ကစီၣ်သ့ၣ်တဖၣ်လၢတဂီၤညါအံၤထဲအံၤလီၤ. တၢ်ဘျုး.